တဘျီညါအံၤဒုး နဆိကမိၣ်နထံၣ်ဘၣ်ပှၤတဂၤလၢ ကမၤလၢပှဲၤနတၢ်မုၢ်လၢ်ခဲလၢာ်ဒီး နလီၤထွံလၢတၢ်အဲၣ်အပူၤလံ. ဘၣ်ဆၣ်မ့ၢ်က့ဧါ. အကဲတၢ်အဲၣ်နီၢ်ကီၢ်န့ၣ် နကသ့ၣ်ညါဒ်လဲၣ်. အရ့ဒိၣ်လၢနကဘၣ်နၢ်ပၢၢ်တၢ်ဂ့ၢ်သၢခါ, တၢ, တၢ်ထုးန့ၢ်သူၣ်ထုးန့ၢ်သး, ခံ, တၢ်အဲၣ်မူသူတၢ်, ဒီးသၢ, တၢ်အဲၣ်နီၢ်ကီၢ်. တၢ်လၢနထံၣ်ဘၣ်ဒ်သိးဒီး ပှၤတဂၤအတၢ်ဟူးတၢ်ဂဲၤဒီးအတၢ်ဃံတၢ်လၤန့ၣ် ထုးန့ၢ်နသးသ့. ဘၣ်ဆၣ်သ့ၣ်က့ပကွၢ်ဖျါ, ပှၤကညီအသးပကွၢ်တဖျါဘၣ်. မ့ၢ်ကၢ်န့ၣ် တၢ်အဲၣ်မူသူတၢ်န့ၣ်မ့ၢ်မနုၤလဲၣ်. တၢ်အဲၣ်မူသူတၢ်န့ၣ် တဟဲကဲထီၣ်သးခီဖျိထဲ တၢ်လၢပထံၣ်ဘၣ်တဖၣ်အဃိဘၣ်, ဘၣ်ဃုာ်ဒီးပသးတၢ်တူၢ်ဘၣ်က့ၤ. အဒိ ဘၣ်သ့ၣ်သ့ၣ်နကတူၢ်ဘၣ်လၢနအဲၣ်ဘၣ်အီၤ, ဘၣ်ဆၣ် နတၢ်တူၢ်ဘၣ်တဖၣ်န့ၣ် ဆီတလဲသ့. ဒီးဆီတလဲအသးချ့မးသ့. တၢ်အဲၣ်မူသူတၢ်န့ၣ် နဆိကမိၣ်ကမၣ်သ့လၢအမ့ၢ်တၢ်အဲၣ်နီၢ်ကီၢ်, ဘၣ်ဆၣ်နတၢ်တူၢ်ဘၣ်တဖၣ်န့ၣ် မ့ၢ်ဒၣ်ထဲတကၠိၢ်ဖိလီၤ. လၢတဖျးမဲာ်အတီၢ်ပူၤ လီၤမၢ်ကွံာ်သ့. အဃိ တၢ်အဲၣ်နီၢ်ကီၢ် တၢ်အဲၣ်လၢအဂၢၢ်ကျၢၤန့ၣ် နကသ့ၣ်ညါဒ်လဲၣ်. တၢ်အဲၣ်နီၢ်ကီၢ် ကဟဲအိၣ်ထီၣ်ဝဲဖဲပှၤခံဂၤကဃုကယၤလိာ်သး, မၤတၢ်ဆူၣ်ဆူၣ်, ဒီးအိၣ်ဒီးတၢ်ပညိၣ်လၢနီၢ်သးတခီဒ်သိးသိး. ဖဲ 1 ကရံၣ်သူး အခိၣ် 13 အဆၢဖိ 5, လံာ်စီဆှံတဲဝဲလၢ တၢ်အဲၣ်နီၢ်နီၢ်န့ၣ် တဃုဘၣ်အတၢ်ဒၣ်ဝဲဘၣ်. အဒိ ပိာ်ခွါလၢနစံးတဂၤန့ၣ် အဝဲသူစ့လၢသဲဒ်လဲၣ်. ဒ်သိးအဝဲကအိၣ်ဒီးတၢ်သူၣ်ဖှံသးညီအဂီၢ် မ့ၢ်အဝဲကဘၣ်အီသံးစ့ဧါ. အတၢ်ပညိၣ်ဒီးအဖီတၢၢ်အိၣ်ဒ်လဲၣ်. မ့ၢ်အဝဲဂုာ်ကျဲးစၢးဒ်သိးကတုၤလၢအဖီတၢၢ်အဂီၢ်ဧါ. မ့တမ့ၢ်ထဲအဝဲအူကလံၤလဲၤလဲၤလီၤဧါ. ဒီးပိာ်မုၣ်လၢနစဲးတဂၤန့ၣ် နကဘၣ်ပာ်သူၣ်ပာ်သးလၢတၢ်ဂ့ၢ်မနုၤတဖၣ်လဲၣ်. အဒိ အဝဲရ့ဒီးမတၤတဖၣ်လဲၣ်. အဝဲရ့ဒီးအသကိးတဖၣ်ဒ်လဲၣ်. အဝဲရ့ဒီးအဟံၣ်ဖိဃီဖိဒ်လဲၣ်. ဒ်သိးပကသ့ၣ်ညါပှၤတဂၤအဂ့ၢ်န့ၣ် လိၣ်တၢ်ဆၢကတီၢ်. အဃိတချုးလၢတၢ်အဲၣ်အသဟီၣ်စိၤကဖီထီၣ်နၤဒံးဘၣ်န့ၣ် နကဘၣ်သ့ၣ်နီၣ်ထီၣ်က့ၤလၢ တၢ်ထုးန့ၢ်သူၣ်ထုးန့ၢ်သးန့ၣ် ဒိးသန့ၤထီၣ်အသးလၢတၢ်လၢနထံၣ်ဘၣ်. တၢ်အဲၣ်မူသူတၢ်ဒိးသန့ၤထီၣ်အသးလၢတၢ်လၢနတူၢ်ဘၣ်. မ့မ့ၢ်တၢ်အဲၣ်နီၢ်ကီၢ်န့ၣ် ဒိးသန့ၤထီၣ်အသးလၢတၢ်လၢနသ့ၣ်ညါလီၤတံၢ်လီၤဆဲး.